တဖၣ်ဒီး ယဘၣ်သးအီၣ်ဒိၣ်ကတၢၢ်ဒုး တၢ်တခါအံၤလီၤနၤ, တၢ်တခါအံၤဒုး ပှၤကညီစုလီတီတီနၤဝဲဒၣ်, အဒံခါ ဟဲဝဲဒၣ်, ပှၤပၢ်လဲၤစဲးလဲၤမုၣ်ဒီး အဝဲဒံကျီၢ်ဒံ, အဒံခါ, အဝဲဒံခါ ဟဲထီၣ်ယိၤကီၢ်ဖဲမဟါလီၤတဲ ယိၤဘၣ်ဖျၢၣ်လံနထံၣ်န့ၣ် ကနၤ, okay အံၤဒုးန့ၣ် တနံၤညါဒုး ပကဒိလိာ်ကွဲတၢ်မူ လၢယဖိဒိၣ်ခွါ YouTube နီၤ, ပကဒိလၢ ပအီၣ်သကိးမ့ၢ်ဒီးလီၤနီၤ, တၢ်မ့ၢ်အီၣ်တၢ်လီၢ်လၢအသီတခါမနီၤ, တၢ်လီၢ်တခါအံၤဒုးန့ၣ် အကဲဝဲဒၣ် အသုအိၣ်လၢနိဘိ, အသုဟဲလီၤဟးလၢယအိၣ်ဝံၤလီၤဒုးန့ၣ် ကဒိဘၣ်သးယဖိဒိၣ် YouTube နီတစဲးအိၣ်ဒီးမနီၤ, ပကဒိသကိးအီၣ်မ့ၤဒီးလီၤ. အဃိန့ၣ် ယဃုန့ၢ်တၢ်လီၢ်တခါဒုး ဘူးလၢမဲာ်သဝီလီၤမနီၤ, အခါဒုး ပကအီၣ်မ့ၤနၤ, အဝဲမ့ၤအီၤဒုးန့ၣ် ယဖီဃာ်မနီၤ, တၢ်မ့ၢ်လၢ အဝဲတသူတမနုၤဒုး ယအီၣ်မ့ၤသုဖီ, မ့ၢ်ကၠီမနုၤလဲၣ်, ဆီညါ, ပျၢ်န့ၣ်, ဝံၤလီၤမး, တၢ်ဒိးနၤ ဆီဒံၣ်ပာ်ဒံးဧါ, ဘၣ်လီၤကလီၤ, ဆီဒံၣ်သုလူအီၣ်ဒီးအီၣ်ဘၣ်တၢ်ဖျၢၣ်ဒံးဒီး, okay အခဲခါအံၤကဲ မ့ၢ်စဲးလီၤဆိမံၤထံၣ်ဒီး နမံၤယါလဲၣ်, ကသးဝံၣ် ထီၣ်ပှဲၤတီၤလဲၣ်, လွံၢ်တီၤလၢနၤမး, ပှၤသိထီၣ်ပှဲၤတီၤလဲၣ်, ခွံတီၤ, အနုဘၣ်စၢ်, အနုဘၣ်ဟါ, အနုဘၣ်, နဟဲမၤနၤဒ်လဲၣ်, ဟဲအီၣ်မ့ၤ, နအိၣ်လၢအဝဲနိဘိ နဟဲအီၣ်မ့ၤလၢအံၤညါအီၤ, မ့ၢ်ဘၣ်လဲၣ်လၢနိဘိန့ၣ်မ့ၢ်တအိၣ်လၢယၤ, ဟဲအီၣ်သကိးသ့မး ဟဲအီၣ်သကိးလၢထံထံသ့မး မ့ၢ်ဧါ, ကဲလၢနၤမး ထီၣ်ပှဲၤတီၤလဲၣ်, သၢတီၤ, နအိၣ်ပှဲၤနံၣ်လဲၣ်, 9 နံၣ် နမံၤယါလဲၣ်, ဖီထူဂ့ၤနၤ, ယသုဒီဆွေဒီမျိုးလီၤ မ့ၢ်သ့ၣ်ညါလိာ်သး သုသ့ၣ်ညါလိာ်သး, သုဒီမျိုးလီၤနီၤ, ယအိၣ်လၢကီၢ်ကညီလၢယအိၣ်လၢယိၤကီၢ်မးနီၤ, တၢ်တဖၣ်ကဲထီၣ်ယိၤဖိလၢလံ, လၢတၢ်ကဲထီၣ်ကညီဖိဒံးလီၤ, okay ခဲအံၤနမၤန့ၢ်ပတၢ်အီၣ်ဝံၤလံဧါ, ပကအီၣ်မ့ၤလီၤ, နဘၣ်တဲဒၣ်မ့ၢ်အါနီၤ သရဝဲ, သရဝဲ ပအီၣ်မ့ၤခံဝီတဝီတဝီန့ၣ် အလီၢ်ခံကတၢၢ်လီၤနီၤ, ဘၣ်မၤလိမ့ၢ်ဂ့ၤနီၤ တဲမနုၤလဲၣ်နဟါ, okay နတဲလၢနိဘိမ့ၢ်တအိၣ်လၢၤဘၣ်နၤ, ဟဲလီၤလၢမဲာ်တဝီန့ၣ် okay ကဲ ပကလဲၤအီၣ်မ့ၤလီၤမ့ၢ်ဧါ, okay ပှၤကွၢ်တၢ်ဖိလဲၤ, let's go, okay အကဲဝဲဒၣ်ပအီၣ်မ့ၤန့ၣ်မးနီၤ အလီၢ်ယၤလဲၣ်မၤသးဒ်လဲၣ်န့ၣ် ကညီဖိသ့ၣ်ကွၢ်ကွၢ်ဒဲးနီၤ, ဒီပုၢ်ဝဲၢ်သ့ၣ် ကဲလဲၣ်န့ၣ် ပအီၣ်မ့ၤလီၤ, ပှၢ်နသုခုးကနၣ်မသုတၢ်အံၤ, okay အဝဲအီၤဒုးပအီၣ်ဒီးလီၢ်လၢထံကျါမးနီၤ, ထံကျါလၢထံဖဲခိၣ်မးနီၤ, okay နသုကွၢ်ဒံးအီၤ တၢ်လီၢ်ယဲနအီၣ်ဘၣ်တညီဘၣ်, ဆူလီၤကါကစၢ်န့ၣ် နတကအီၣ်မ့ၤဧါ, ကါကစၢ်တမ့ၢ်ဘၣ်နီၤ တၢ်န့ၣ် ပတံၤလီၤ ပတံၤဒါ တံၤဒါ, တံၤဒါလဲၣ် ကဲမ့ၢ်ဒ်န့ၣ် ပကဆ့ၣ်နီၤဒိကဒါလၢပဝဲလီၤ အီၣ်မ့ၤကကးဒၣ်နၤတဝီလီၤနီၤ, let's go, ကံလီၤ, နဒိလီၤဝံၤလံ, တဲနီၤ okay အခါခဲအံၤဒုး တၢ်အီၣ်သီအီၤဒုး ပဒိဖျါလီၤဝံၤဒီးလံနီၤ, ညၣ် ဆီညၣ် လၢမိၢ်တိၢ်လၢတၢ်ဒိးမးနီၤ, လၢပအံၣ်ပာ်ပၠးဒံးနီၤ, ဝဲဒုး တၢ်ခံဂၤသ့ၣ်ဃၢၤကရီစုလံတဲတၢ်တချုးဘၣ်နီၤ, okay နသုကိးလၢအံၤ သ့ၣ်ဃၢၤစုဝံၤလံဧါ, သ့ၣ်ဃၢၤဝံၤလံဧါ, တဂၤစုတဂၤနၤအီၣ်လီၤမ့ၢ်ဧါ, ပှၢ်နသုခံဂၤတတဲတၢ်နီတဖျၢၣ် နသုကအီၣ်တမံၤလီၤ နသုခံဂၤ, ကအီၣ်တမံၤလီၤ, okay မ့ၢ်ဒ်န့ၣ် စးလီၤ အီၣ်ဆဲးလံ, ကဲကဲ မ့ၢ်ဒ်န့ၣ် ပကစးထီၣ်အီၣ်နီၤ ပှၤကွၢ်တၢ်ဖိသ့ၣ်နီၤ ပကအီၣ်တၢ်တနံၤညါဒီး ကဝံၣ်ထဲထဲလဲၣ် ဒီးပဘၣ်ကွၢ်နၤ, ကဲအီၣ်န့ၢ်လံအီၣ်ဟီ, okay အခါခဲအံၤဒုးပကအီၣ်လီၤမးနီၤ, တၢ်အီၣ်တၢ်အီတဖၣ် ပကစးစ့ၢ်ကွၢ်နီတစဲးဧိၤနီၤ, ပကစးစ့ၢ်ကွၢ်ပှၤအီၣ်တၢ်ဖိနီတစဲးဧိၤ ကဲ, အမဲာ်ညါကတၢၢ် ပကစးနၤဒံး လီၤဘဲလံဧါ, လီၤဘဲလံနၤ, နကွၢ်တၢ်အီၣ်တဖၣ်အံၤ အဝံၣ်ကတၢၢ် နဘၣ်သးအီၣ်ဝံၣ်ကတၢၢ် ဒိၣ်ကတၢၢ်မနုၤလဲၣ်, နဘၣ်သးအီၣ်ဒိၣ်ကတၢၢ်မနုၤလဲၣ် နဒိးန့ၢ်နီတခါ, ဝဲဘၣ်သးအီၣ်ဆီညၣ်လၢနၤမး နဘၣ်သးအီၣ်မနုၤလဲၣ်, ဆီညၣ်အံၤလီၤ, လၢနၤမး နဘၣ်သးအီၣ်နၤဒ်လဲၣ်, အီၣ်ဘၣ်သးအီၣ်လၢတဒီ, လၢနၤမး နဘၣ်သးအီၣ်နၤဒ်လဲၣ်, တခါအံၤလီၤ, ပှၤသ့ၣ်ဂၤမ့ၢ်တအီၣ်ဆီညၣ်နီတဘျီ, okay နီၤ ယကွၢ်လီၤသးအီၣ်တဖၣ်ဒုး ယဘၣ်သးအီၣ်ဒိၣ်ကတၢၢ်ဒုး တၢ်တခါအံၤလီၤနၤ, တၢ်တခါအံၤဒုး ပှၤကညီစုလီၤတီတီနၤဝဲဒၣ်, လီၤတံၢ်နီၤ အဝဲပှၤကညီစုလီၤလၢပျီလီၤမး လၢတၢ်တခါအံၤမးလီၤတဲ ပှၤကညီ အီၣ်ဘၣ်ခံမနၤမ့ၢ်စုလီၤဧါ, okay, ကဲ, မ့ၢ်ဒ်န့ၣ်န့ၣ် ပကစးထီၣ်အီၣ်လီၤ, တၢ ခံ သၢ အီၣ်န့ၢ်လံ အီၣ်မ့ၢ်ဖျဲၣ်ဂၤဒုး အီၣ်ဘၣ်လီၤ, ဝ့ၢ် ဝ့ၢ် ဝ့ၢ်တပှၢ်တၢၢ်, ကစၢ်အံၤ အီၣ်မ့ၢ်ဖျဲၣ်ဂၤ အီၣ်ဘၣ်အီၤဒီး, နကွၢ်လၢတၢ်ဂၤအံၤ, တၢ်ဂၤအံၤတဲဒၣ် ဖဲမ့ၢ်နတဲဒီး နအီၣ်ဝံၣ်လဲၣ်အံၤဒီး နလဲၤတူၢ်န့ၢ်လဲၣ်အီၤလီၤ, okay okay ကဲအီၤလီၤ, okay ကဲ ပအီၣ်သကိးမ့ၢ်ကွၢ်ဒီး နအီၣ်ကီၢ်ဒီးဖိန့ၣ်, ပညီကီၢ်နီၤ, ပကအီၣ်တဒီနီၤ တဒီ, ကဝံၣ်တဆၢ ပကစၢ်ဝဲနီၤ. နီၢ်ဂၤဝံၣ်မးလီၤ. မ့ၢ်တံၤအီလၢဟံၣ်လီၤ တံၤဒိပဒံးဘူးဧါ တံၤဒိပဒံးဘူးအီလီၤအံၤ. ပဟဲအီၤဒီးပၢ်ခံဂၤနီၤ က့ၤမရမ့ၢ်လၢ ပတံၤ ပတဒီး မူနၤ တၢ်လီၢ်ခါအံၤ ပဟဲနီၤ ပကိးမံၤတဘၣ်ဘၣ် နာ်က့သ့ၣ် န့ၣ် ပကၠီဒိၣ်ကိးဝဲမံၤဘၣ် ဘီနီၢ်ကျိသဲဒၣ် ဘီနီၢ်ကျိနီၤ. ပဟဲအီၣ်သကိးမ့ၤမးနီၤ, ပဝဲပှၤအီၣ်သကိးမ့ၤတီတီတစးလီၤ. ဘၣ်မနုၤန့ၣ် အီၣ်တဘၣ်တဲတဲတၢ်ချၢဘၣ်. အီၣ်မ့ၤဖျဲၣ်တဂၤ အီၣ်ဘၣ်အါလီၤနီၤ. အီၣ်မ့ၤဖျဲၣ်တဂၤ အီၣ်ဘၣ်အါလီၤ. ဒိလီၤလဲၣ်, မၤလီၤနၢ်မ့ၢ်စံၣ်ကနၤဒ်အသီပှဲၤအါယၤသံမး, ဘၣ်ဒိ လူၤက့ၤမတၤမ့ၢ်တၢ်နးဖံဒိဒၣ်ဒ်, ပှၤအီၣ်ရၣ်မးဒိအကိၣ်တကျိၤဘၣ်ယလဲၣ်, ဘၣ်လူၤဒိမ့ၢ်ကျိၤသၢ, တမီ, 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 နမ့ၢ်စံၣ်ထီလီၤ, ကီအူ အယၤသံဧါ, အီၣ်လီၤ, နအီၣ်ဝံၤဧါ, လၢခံနကအီၣ်ဒံးဧါ, လၢခံမ့ၢ်ကိးအီၣ်နၤနကအီၣ်ဒံးဧါ, နမ့ၢ်ကိးအီၣ်န့ၣ် နမ့ၢ်အီၣ်န့ၣ် နဘၣ်တဲတၢ်မ့ၢ်ဘၣ်နီၤ, နဘၣ်တဲတၢ်မ့ၢ်ဆူၣ်နီၤ. သူၣ်က့တမ့ၢ်တၢ်နး, မိၢ်တိၢ် မိၢ်တိၢ်, ကဲ, စးလံဒိၣ်, ကဲ ပှၤအီၣ်သဒီဝံၣ်ဒီး နကနၣ်ဒံးအီၤမးလၢဆီညါအီၤ, ဝ့ၢ်ဖိဒါ နအီၣ်လၢဝဲလၢဖိဒါ, ပာ်လီၤတက့ၢ်သၢ, ဘိးကၢ်သၢ ဘိးကၢ်န့ၢ်ဝဲ, နအီၣ်တၢ်ခါန့ၣ် လၢနတဂၤအီၣ်ဘၣ်လၢၤဘၣ် ကွၢ်ထံနၤလဲၤလိၣ်ဒီးဝဲ, မိၢ်သးဟဲ, ပာ်လၢ အီၣ်ဒၣ်လၢဖိသၣ်ကလါလူအီၣ်ဒၣ်ယဝံၣ်ပှၢ်, ဝဲနဝဲဒၣ်, ဝံၣ်ယၤတဝံၣ်ယၤန့ၣ် ယၤယၤယပာ်ဒံးဧါ. အမ့ၢ်ဝံၣ်နီတဘျီဟဲလီၤဒီးနီၤ, ပကဖီၣ်ညၣ်ဖဲဖဲလီၤ ပကကၢ်ဖဲလီၤနီၤ, ကဲ, ညၣ်နီၣ်ဝံၣ်ဧါ, ညၣ်ဝံၣ်ဧါ, အညၣ်ဝံၣ်ဧါ, တဲဒၣ်ဝဲဒ်လၢခံတဘျီနီတဘၣ်မံၤတဘၣ်, ဘၣ်ကွၢ်မ့ၢ်လၢနူၤဘိလီၤဝဲန့ၣ်, နကွၢ်နၢ်ယၤဘၣ်ယၤ, နကွၢ်နၢ်ယၤဘၣ်, ယလဲၤလၢနဟံၣ်နဟီၣ်ငဲငဲငဲ နဃ့ခိၣ်ပှ့ၤန့ၣ်, နကအီၣ်ယံၤကဲန့ၣ်, နီၢ်ဒံးဧါ, ပဟဲအီၣ်မ့ၤဟဲအဆ့ဘၣ်ပူၤ, ပဟဲမ့ၢ်ဆိတလၢန့ၣ်တၢ်ကိးဒံး, ဟဲဆ့ကဘၣ်ပူၤလီၤနီၤ. မုၢ်ဒိၣ်ဂၤ, ပှၤညီစုအီၣ်မ့ၢ်ဖဲလဲၣ်, ပှၤညီစုလီၤမ့ၢ်အီၣ်ဒ်ဝံၣ်လီၤ. တဒီဖိဝံၤ ကဒၣ်, ခဲဒီးပှၤမ့ၢ်လဲၤတဖျါလံနီၤ, ဟဲသဘိးလီၤသး camera ယမ့ၢ်သညါနီၤ, မ့ၢ်သးယကတဲလီၤ, ပအီၣ်မ့ၤဝံၤလံ, တကိးဒံးလီၤနီၤ, ပအီၣ်မ့ၤတဝံၤဒံးဘၣ်, ပအီၣ်မ့ၤဝံၤ ထဲးဝဲဖီလံမ့ၢ်နီၤ, ပကကွၢ်လီၤစၢ် မဒု မဒုလၢအမဲာ်ညါကတၢၢ်တခါလဲၣ်, နသုဟဲကွၢ်စၢ်ဒံး, နဟဲဒိလီၤလံ မဒုလၢအမဲာ်ညါကတၢၢ်လဲၣ်, ဆီညါ, မတၤအီၣ်လီၤအံၤ, မတၤပာ်တီၢ်ဃံယဲတဂၤလီၤ. ဒိးနဲၣ်လိာ်သးကွၢ်ဂ့ၤ, ဆီညါတဘ့ၣ်မ့ၢ်နီၤ, ဆီညါဒီဘ့ၣ်န့ၣ် ပအီၣ် 3 မံးနံးမးတအိၣ်လၢာ်လံ, မ့ၢ်ဂၤလၢဒဲး, ဟုတ်ပြီ, လၢတၢ်ဂၤတဲတၢ်နီတမံၤဘၣ်, နအီၣ်အံၤဧါ. Okay, လၢအမဲာ်ညါကတၢၢ်ဒုးဆီညါမ့ၢ်နီၤ, ခံမံၤတမံၤကလၢာ်မဒုလဲၣ် ပကကွၢ်စၢ်တဝီဒီး တနံၤညါမံၤအါတလၢာ် ဒုးအီၣ်မ့ၤတလၢာ်လၢ်, ဖဲမ့ၢ် နသုခံဂၤဆၢထၢၣ်တဝီလံ ဖဲမ့ၢ်က နသုအီၣ်ဘျဲလံဧါ, အီၣ်တဘျဲဒံး ဖဲမ့ၢ်နဆၢထၢၣ်နကျဲသ့ၣ်ဂီၤကၠူလီၤယလီၤ, ဆီညါလၢာ်, ဆီညါလၢာ်လီၤနကတၢၢ်လီၤ, ဟဲအီၣ်ဆီညါတီတီလီၤမ့ၢ်မုၢ် နတၢ်ခဲအံၤ, ဖဲမ့ၢ် နအီၣ်ဘျဲလံမ့ၢ်ဧါဒဲး, နကလဲၤသ့ၣ်ဂီၤကၠူလီၤ, နအီၣ်မ့ၤတဂၤ ပစးဒၣ်နၤဖျၢၣ်ဖျၢၣ် နမၤသးယါ နကဟီၣ်ဒီးမၤယါလီၤဒဲး, ပှၤတဲနကဟဲတဲဒၣ်မၤဒီး ဖီထူအီၣ်တပှၢ်အံၤလီၤ, အဝဲအီၤ, ဖီထူအီၣ်ဒံး, ဆီညါဝးဝးလီၤဝးအံၤနၤ, ဆီညါယၤမၤယါ, ဒုးအီၣ်ဝံၤလၢဆီညါ, ဒုးယလဲၤန့ၢ်တဘၣ် မ့ၢ်ဟဲလၢာ်တဘၣ်, ဆီညါဒုးအီၣ်လၢာ် မ့ၢ်ဒုးအီၣ်လၢာ် ဒုးကလဲၤန့ၢ်ဘၣ်, အီၣ်မ့ၢ်လၢာ်နီၤ, နဟါ, နကကၠိလၢနူပူၤမ့ၢ်ဧါမ့ၢ်ဟဲ, ဟါ အီၣ်မ့ၤလၢမၤက့ၤနီၤ, ပှၤတဲဒ်, ကၠီထံးတဘၣ် okay, ဆၢထၢၣ်လဲၤသ့ၣ်ဂီၤဆံကဲလံ, နသုအိၣ်တက့ၢ်လီၤယသ့ၣ်ညါ, ပှၤနသု, နသုအီၣ်မ့ၤခံဂၤ နသုလီၢ် နသုဟးယီၢ်လၢဟုသူဟုသးတပှၢ်ခီၣ်န့ၣ်, လီၤတံၢ် မလၤကီလီၤ, ဆီညါအိၣ်လၢဒဲးဝဲဒၣ်အံၤ, တအီၣ်ဝဲတခါ, မၤယဲန့ၣ် Okay, okay, နဒိလီၤကွၢ်အံၤ ပအီၣ်တၢ်နီၤ, ပအီၣ်တၢ် ပအီၣ်တၢ်, ပအီၣ်တၢ်, okay, ပအီၣ်တၢ်ဒုး, ကနၤလီၤမးနီၤ, လၢပဟဲစိာ်လၢပအီၣ်န့ၣ် ဘၣ်မနုၤလၢပဃုထၢတၢ်လီၢ်တခါအံၤလဲၣ်န့ၣ်မးနီၤ, တၢ်လီၢ်တခါအံၤန့ၣ် ဖိသၣ်, ပၢ်လၢဖိသၣ်မးဝဲဒၣ်, ပၢ်လၢဖိသၣ်အဃိန့ၣ် တၢ်လၢဖိသၣ်န့ၣ် အီၣ်တၢ်န့ၣ် စုဘၣ်ခီၣ်ဘၣ်ဒံးဧါ, ဒ်သိးကညီန့ၣ်မးနီၤ လၢအီၣ်ဝံၤဒံးအီၤန့ၣ် သ့ၣ်ဂီၤစုဘၢဘၢဒံးဧါ, ပဃုထၢတၢ်လီၢ်တခါန့ၣ် အညီကါအံၤမး, မ့မ့ၢ်လၢပဟ့ၣ်န့ၣ် ပဘၣ်ခွဲးလီၤတခုးဒ်မနုၤ ဘၣ်ထုးလီၤခုးမး, တၢ်ခဲလီၤတံၢ်လီၤအံၤ, ပအီၣ်ဝံၤလီၤပသ့လီၤ ပလူကၠီဝဲဒၣ်ခဲလီၤကၠီဖျဲး, ခီၣ်မ့ၢ်ဘၣ်ဒီးသ့ၣ်ဂီၤခီၣ်ယၤအံၤ ညီညီလီၤဒံးဧါ, လၢ တၢ်မုၢ်သ့ၣ်ဂီၤခီၣ်လံဒံးဧါ Okay နီၤ သုတလိၣ်က့ၤဒံးဘၣ်နီၤ, ပအီၣ်မ့ၢ်ဝံၤလီၤန့ၣ် ပကဒီသုတၢ်အိၣ်ဒီးနဟါ, ဝဲ, သုနဟါသုခံဂၤ, အဝဲန့ၣ်လၢဆွဲၣ်တဘ့ၣ်နမၤဒံးအီၤ, နကါဆွဲၣ်ဧါ, နကါဆွဲၣ်ဧါ, အဆွဲၣ်တ့ၢ်ကံ, Okay, okay, ထံၣ်လၢဆွဲၣ်ဒ်မနုၤ, ကဲ အဝဲဒုး ပအီၣ်တၢ်ဒုးဒ်သုသ့ၣ်ညါတၢ်လီၤ, အလီၢ်ခံကတၢၢ်ပှဲၤသ့ကစၢ်အိၣ်တဂၤလီၤနီၤ, အီၣ်တဘျီဘျီဒီးတၢ်တၢ်န့ၣ် အိၣ်ခိးသ့ပှဲၤမးမးလီၤဝဲ, YouTube ကစၢ်ရဲၣ်, မ့ၢ်မၤ YouTube နီၢ် 3 နံၣ်ဒီးကဘီၣ်ထီၣ်ကဒါဖးဒိၣ်နီၤ, နတဲနမၤ YouTube နံၣ်ပှဲၤနံၣ်လဲၣ် နံၣ်တနံၣ်လံနီၤ, ဘီၣ်ထီၣ်ဖးဒိၣ်လံဒီး subscribe တပှဲၤထီၣ်နီတဘျီလီၤ, subscribe ပှဲၤထီၣ်ဒုး, ဘၣ်ကဲကစၢ်ဖးဒိၣ်လံ subscribe ပှဲၤလီၤ ပအိၣ်ခိး, ပအိၣ်ခိး ပလူၢ်ဖံးဂၤမး ပလူၢ်ဖံးဂၤအီၣ်မ့ၢ်ဝံၤမး, ပကဒိးစဲးကဒါလၢအသီတမံၤ ပကအီၣ်မဒ်လဲၣ် သုဘၣ်ကွၢ်နီၤ. အီၣ်ဘျဲလံအီၣ်ဝံၤလံ, အသ့ၣ်ဂီၤကၠူဝံၤလံဒီး အီၣ်လံလီၤပ့ၣ်လီၤ. ကဲ, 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 ဖဲအီၣ်ထီၣ်လီၤ, အီၣ်မ့ၤဝဲလၢဖိသၣ်လိာ်ကွဲဘၣ်ခဲခဲန့ၣ်, န့ၣ်ပီၣ်မ့ၤလီၤလဲၣ်နီၤ ကနၤယၤ, က့ၤမတၤမ့ၢ်ဘၣ်လၢအီၣ်ဝဲလီၤ, က့ၤမတၤမ့ၢ်နဘၣ်အီၣ်ဝဲသ့, ပှၤအီၣ်ဝံၤလံဒီးပှၤကဲက့ၤမတၤမ့ၢ်မ့ၢ်ဘၣ်ဒိဆါမး, အီၣ်သ့ဝဲအီၣ်, ညၣ်အိၣ်ဒံး, န့ၣ် တၢ်န့ၣ်အီၣ်ဘျ့လၢဘၣ်အီၣ်ညၣ်ကျိဒံး OK ပအီၣ်ထီၣ်လီၤကနီၤ, OK ခဲအံၤဒုးပအီၣ်မ့ၤဝံၤလံနၤ ဖျါကွၢ်ဒဲး ဟဲသိးလီၤမ့ၢ်ဘိကၠိတၢ်ဆံးလၢန့ၣ် ဟဲအိၣ်လၢခၢၣ်သး, ဟဲဒိဘိလီၤကၠိ, အီၣ်ဝံၤဧါ, တဲမ့ၢ်ဒိ တဲမ့ၢ်ဒိ အီၣ်ဝံၤဧါ, အပှၤတၢ်တဖှဲးဃ့ထီၣ်လၢမ့ၢ်, မတၤအီၣ်မ့ၤဝံၤဆိကတၢၢ်တဂၤလဲၣ်, မတၤအီၣ်မ့ၤဝံၤဆိကတၢၢ်တဂၤလဲၣ် မ့ၢ်အီၣ်ဆူအီၣ်မ့ၤဝံၤဆိကတၢၢ်တဂၤန့ၣ်, အီၣ်မ့ၤဝံၤဆိကတၢၢ်နၤ, ဖဲမိၢ်ပအီၣ်တၢ်န့ၣ် မနုၤလၢဆိကတၢၢ်လဲၣ်, မ့ၢ်မတၤအီၣ်လီၤ, တၢ်တဂၤလီၤအံၤ, ဆီညၣ်လၢဆိဝံၤအီၣ်ဝံၤဆိဒံးဧါ, ပှၤအီၣ်ဆီညၣ်အါကတၢၢ်အၢလီၤဘၣ်ဒီး, မတၤအီၣ်ဆီညၣ်အါကတၢၢ်လဲၣ်, အီၣ်တၢ်တဂၤန့ၣ်ဒီးလီၤနီၤ, OK အခဲခဲဒုးပအီၣ်မ့ၤဝံၤလံနီၤ, နကအီၣ်ဝံၤမ့ၢ်ဧါ, အီၣ်ဝံၤနၤ ကဲ, မ့ၢ်ဒ်န့ၣ်, အခဲခဲပကဒီးတၢ်အီၣ်လၢဖီတမံၤ သုကအီၣ်ဧါ, ပကဒီးဖီသၣ်ကအီၣ်ဧါ, OK လဲၤဖီန့ၣ်ဖီသၣ်ဒံး, တဂၤကဲလီၤ လၢဝဲဒၣ်အိၣ်ဒီး, ဖီန့ၣ်ဖီသၣ်ဒံး, ဟဲကၠီလဲၣ်, တၢ်ဖျၢၣ်န့ၣ် အဝဲက့ၤမတၤမ့ၢ်ဂီၤ ယက့ၤမတၤမ့ၢ်ဂီၤဒိၣ်ဘၣ်နီၤ, OK, ကဲကဲ အဝဲဒုးဖီသၣ်နီၤ, ပကဒီးမတၤကအီၣ်ဆိကတၢၢ်တဂၤလဲၣ်, ယနီၤ OK, နကအီၣ်ခံဂၤတဂၤနီၤ, အကဲဝဲဒၣ်န့ၣ် အီၣ်ဖီသၣ်တဂၤအံၤန့ၣ်, ဘၣ်ကိးလီၤမၤမံၤမးပကဒီးနီၤ, ကဲနမၤမံၤယါလဲၣ်, နမၤနမၤမံၤယါလဲၣ်, နမၤ အိၣ်ဘၣ်, ကဲကဲကဲ မၤဖဲဖိသၣ်မုၣ်တဲလီၤ နမ့ၢ်မၤဘၣ်, ကွၢ်ဂ့ၤ နကွၢ်ဝဲမုၣ်ဂၤန့ၣ် မံၤယါလဲၣ်, အိၣ်ဘၣ်, ကွၢ်မုၣ်အိၣ်နီတဂၤယၤ, လၢနမၤ, အိၣ်ဘၣ်, လၢနမၤ, အိၣ်နီတဂၤဘၣ်ဒုး နတလိၣ်အီၣ်ဘၣ် ယအီၣ်တဂၤလီၤ, ယအီၣ်တဂၤလီၤဒီး, ယလီၤ နကိးလီၤဖိသၣ်မုၣ်မှံဒီး, ကိးလီၤဖိသၣ်မုၣ်မှံဒ်မ့ၢ်ဟဲသိးဘိလီၤသဲ, အိၣ်ဘၣ်ဒီး, တအိၣ်ဘၣ်သ့ၣ်, နံၤလဲၤလၢ OK OK, မ့ၢ်နကိးဧါ, ကိးလီၤဖိသၣ်မုၣ်မှံသု, ကိးဝဲဒ်နီၤ ဘၣ်ဝဲမ့ၢ်ဧါ, OK အံၤ, မတၤကအီၣ်ဆိဒီးလဲၣ်သုခံ, ပိာ်အံၣ်ဆိဒံး လိာ်ကွဲပိာ်အံၣ်ဆိ မ့ၢ်နရၤနီၤ ဟဲသိးလဲၣ်, ဟဲသိးလဲၣ်, တၢ ခံ သၢ, မၤနၢၤလီၤန့ၣ်, န့ၣ်အီၣ်, ကဲကဲ ဘၣ်သုခံ, ပိာ်အံၣ်ဆိဒံး လၢခံခံ, တၢ ခံ သၢ, မၤနၢၤလီၤ, နနၢၤ အလၢနအီၣ်, နအီၣ်နၤဒ်လဲၣ်, အီၣ်လၢတၢ်ခဲအံၤ, ကဲသုခံ ပိာ်အံၣ်ဆိဒံး, တၢ ခံ သၢ, တၢ ခံ သၢ, မၤနၢၤလီၤ, နဒီး နအီၣ်မနုၤလီၤမ့ၢ်ဧါ, အီၣ်လၢကဟိးပံ, အိၣ်နစိနကအီၣ်မနုၤလီၤန့ၣ်, ကအီၣ်လၢတၢ်ခဲအံၤ, ဘၣ်ပိာ်အံၣ်ဆိလံယၤဒံး, တၢ ခံ သၢ, အဝဲနံၤ, အဝဲနံၤ, မနုၤလီၤ အဝဲဒိးန့ၢ်မနုၤလီၤတၢ်ခါန့ၣ်, အဒိးန့ၢ်နၤဒ်လဲၣ်, လၢာ်လံ အိၣ်တ့ၢ်အံၤလီၤ, ကဲ တနံၤညါဒုး ဟဲက့ၤအိၣ်လၢအံၤသ့, ဟဲက့ၤအိၣ်လၢအံၤသ့ နသုအီၣ်တၢ်ဝံၤလီၤ နသုတၢၢ်လီၤယလဲၣ် နသုသ့ ကဲကဲ အံၤနီၤ တၢ်သၣ်န့ၣ် ပိၢ်တဖျၢၣ်နီၤ မ့ၢ်ကိးလီၤမၤမံၤဒီး ကီဘၣ်ကိးလီၤဒံးအီၤ, မၤမံၤယလဲၣ်, အိၣ်နီတဂၤဘၣ်, OK, တနံၤညါဒုး ပဒိၣ်တၢ်မူပှဲၤလီၤနီၤ, အီၣ်ဝံၤဧါ, မုာ်ဧါ, OK မ့ၢ်မုာ်န့ၣ် စံးဘျုးဘၣ်ပှၤကွၢ်တၢ်ဖိတကဲးအိၣ်သ့, တၢ်ဘျုးဒံး, တၢ်ဘျုးနီၤ, တၢ်ဘျုးကိးဂၤဒဲးနီၤ, OK, အကဲဝဲဒၣ်တၢ်မူတဟါညါအီၤဒုး ကဲကဲလီၤမးနီၤ, ယဖိဒိၣ်သ့ၣ်ဘၣ်အီၤဒုး ဟဲလီၤဟးဝဲမး အိၣ်ဝဲယံာ်မး အသုဘၣ်က့ၤထီၣ်ဖးယံာ်လံ, အဃိန့ၣ် ပတၢ်မူတခါအံၤန့ၣ် ပကပတုာ်ဖဲလီၤ, ကွၢ်မ့ၢ်မုာ်န့ၣ်မးနီၤ သးပ့ၤနီၣ် like share subscribe နီၤ, အကဲဝဲဒၣ်ခဲခဲအံၤ ယဟဲအိၣ်ဘူးလၢယိၤကီၢ်တကပၤအဃိန့ၣ် ယအိၣ်ဘူးလၢယဖိဒိၣ်လီၤ, ယဲယဲလီၤ ပကဒိတၢ်မူတပိၤ ယဲယဲပကဒိတၢ်မူတပိၤမးလီၤမးနီၤ, နာ်က့သ့ၣ် ပကဒိ ပအီၣ်မ့ၤအီၤဒုးခံဝီလံ ဆိကမိၣ်ဒုးပှၤကွၢ်တၢ်ကဘျဲနီၤ, နီတဘျီဒီး ပကဒိဝဲဒၣ်လၢအဂၤနီတမံၤနီၤ, ပကဒိမနုၤလဲၣ်ဒုး သုဘၣ်ခိးကွၢ် သုဘၣ်တဲတၢ်မးနီၤ, OK တၢ်ဘျုးကိးဂၤဒဲး สวัสดีครับ.